ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, အဝဲတဂီၤညါအံၤ တနံၤညါအံၤ တဟါညါအံၤ ဒိးတဲသုတၢ်ကစီၣ်အဖုၣ်ကိာ်ဖိတခါ လၢအကွဲးလီၤဝဲဒၣ်လၢတနံၤညါအံၤလီၤ. အဝဲတၢ်ကစီၣ်တၢတၢတခါန့ၣ် ပယီၤသံဝဲဒၣ်အဂၤ 70, ဒီးပှၤဖီၣ်န့ၢ်အီၤ 49 ဂၤ, ဒီးပှၤမၤန့ၢ်အကျိခိၣ် 90 အတၢ်ဂ့ၢ်တၢ်ကျိၤန့ၣ်လီၤ. ဒီးခံခါတခါ အဝဲန့ၣ် ပယီၤ လဲၤဃုဝဲဒၣ် လဲၤဃ့ဝဲဒၣ်တၢ်မၤစၢၤလၢဝးအအိၣ်, ဒီးသၢခါတခါ အဝဲပယီၤစံးဖျိးဝဲဒၣ်လၢ အဝဲန့ၣ် မီၢ်ရွှ့ၣ်လ့ အယံာ်တၢ် စစ်ဌာနချုပ် တနီၤအတၢ်ဂ့ၢ်တၢ်ကျိၤန့ၣ်လီၤ. တၢ်ကစီၣ်အဘီန့ၣ် ဆူညါတခါန့ၣ် အဝဲ သုးက့ 4 အပှၤန့ၣ်မၤန့ၢ်ဝဲဒၣ် ပယီၤကျိလွံၢ်ခိၣ် အတၢ်ဂ့ၢ်တၢ်ကျိၤန့ၣ်လီၤ. အဝဲတၢ်ဂ့ၢ်တၢ်ကျိၤတၢတၢတခါန့ၣ် ဖဲကွဲးလီၤဝဲဒၣ်တဂီၤညါအံၤလီၤ. လၢ ခေတ်သစ် Media အပူၤန့ၣ် ပယီၤလၢအအိၣ်ဝဲဒၣ်ဖဲနီၢ်ဆိၣ် ဒီးအဝဲန့ၣ် မူကိး သ့ၣ်တဖၣ်န့ၣ် အဝဲ TNLA ဒီး MNDAA သ့ၣ်တဖၣ်ဒီးသိၣ်မှံၤသၢဖုန့ၣ် ပာ်ဖှိၣ်မၤသကိးတၢ် ဒီးအဝဲန့ၣ်န့ၣ် နုာ်လီၤခးဝဲဒၣ်ပယီၤန့ၣ်လီၤ. ဖဲအဝဲထူဝဲဒၣ်သုးကျိၤအဆၢကတီၢ်န့ၣ် တၢ်ဘၣ်သဂၢၢ်လိာ်သးကဲထီၣ် ဒီးအဝဲန့ၣ် တၢ်ဒုးတၢ်ယၤကဲထီၣ်ဒၣ်ဆူၣ်ဆူၣ်ကိၢ်ကိၢ်န့ၣ်လီၤ. တၢ်ဒုးတၢ်ယၤကဲထီၣ်ဆူၣ်ဆူၣ်ကိၢ်ကိၢ်အဃိသတးန့ၣ် အဝဲပထံၣ်ဘၣ်လၢ ပယီၤအသုးန့ၣ် ပကတဲလဲၣ်နီၤ ပယီၤအသုးန့ၣ် အဝဲတၢ်ဒုးတၢ်ယၤဆူၣ်ထီၣ်ဝဲဒၣ်လၢ ထံခီကံၢ်ကပၤဘၢၣ်စၢၤအဃိသတးန့ၣ် ဖဲမဟါတနံၤန့ၣ် အဝဲ ပယီၤအသုး ခီပညီန့ၣ် ပယီၤသုးန့ၣ် မ့ၢ်တဲတၢ်ကတိၤလၢာ်န့ၣ် သံဝဲဒၣ်အါအါဂီၢ်ဂီၢ်မ့ၢ်နီၤ. ဒီးသံဝဲဒၣ်အါအါဂီၢ်ဂီၢ်အဃိသတးန့ၣ်န့ၣ် ပှၤချုးန့ၢ်ဝဲဒၣ်ဖဲမဟါတနံၤန့ၣ် ပှၤချုးန့ၢ်ဝဲဒၣ်အစိၤန့ၣ် အဂၤ 70 မ့ၢ်နီၤ. ပှၤဖီၣ်န့ၢ်ဝဲဒၣ်အစိၤန့ၣ် အဂၤ 70 ဒီးအဝဲန့ၣ်န့ၣ် ပှၤဖီၣ်န့ၢ်ဝဲဒၣ်အစိၤန့ၣ် အဂၤ 70 ဒီးပကတဲလၢ ပှၤဖီၣ်န့ၢ်ဝဲအစိၤန့ၣ် အဂၤ 70 ဒီးအဝဲပှၤဖီၣ်န့ၢ်အီၤလၢအမူဒံးမ့ၢ်နီၤ. အမူဒံးန့ၣ်အိၣ်ဝဲဒၣ် 49 ဂၤ, ဒီးတၢ်စုကဝဲၤန့ၣ်န့ၢ်ဒၣ်ဒိၣ်ဆံး, ဒီးတၢ်စုကဝဲၤဒ်အါအါဂီၢ်ဂီၢ်လီၤမ့ၢ်နီၤ. န့ၢ်ဝဲဒၣ် 90 မ့ၢ်နီၤ, ကျိန့ၣ်အခိၣ် 90 ဒီးဒိၣ်ဆံးခဲလၢာ်န့ၣ်လီၤ. အဝဲန့ၣ် ခေတ်သစ် Media တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးအဂၤတခါ အဝဲ ပထံၣ်ဘၣ်လၢလါၡိန့ၣ် ခဲအံၤန့ၣ် ပှၤထီၣ်န့ၢ်ဝဲဒၣ် အဝဲခီၣ်ချ့သုးရ့ၣ်လၢ 41 ဒီး 68 သ့ၣ်တဖၣ်န့ၣ် အဝဲ ပှၤထီၣ်န့ၢ်လံမ့ၢ်နီၤ. လၢတၢ်ဂ့ၢ်အဃိသတးန့ၣ်န့ၣ် ပယီၤန့ၣ်အတၢ်ဘၣ်ဂံာ်ဂူာ်အိၣ်ထီၣ်ဝဲဒၣ် ဖးဒိၣ်ညါ, ဒ်သိးလါၡိသုတလီၢ်အဂီၢ်န့ၣ် အဝဲကဲထီၣ်ဝဲဒၣ်တၢ်ကီတၢ်ခဲလၢအဂီၢ်ဖးဒိၣ်ညါ အဝဲဒီးအဝဲသ့ၣ်တဖၣ်ကျဲးစၢးဝဲ လၢအဂ့ၤလၢဘၣ်လီၤ. ဒုးဝဲဒၣ်လၢကဘီယူၤမ့ၢ်ဂ့ၤ ဒုးဝဲဒၣ်လၢ ပကတဲခီၣ်ဒ့မ့ၢ်ဂ့ၤ ဆှၢထီၣ်ပှၤမ့ၢ်ဂ့ၤနာ်က့န့ၣ် အတၢ်တန့ၢ်လၢၤဘၣ်. ဒီးပှၤဃီန့ၣ် အတၢ်ဟ့ၣ်လီၤဝဲဒီးအသး 300 ဘျဲၣ်, ဒီးပကတဲပှၤထီၣ်ဖိန့ၣ် စံးဖျိးကွံာ်ဝဲဒၣ်န့ၣ် မဟါန့ၣ် ဒ်သိးယတဲန့ၣ် အဝဲန့ၣ် အပိာ်ခွါန့ၣ် 300 ဘျဲၣ် ဒီးအပိာ်မုၣ်ဟီန့ၣ် 70 အဘျဲၣ်န့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါအီၤစ့ၢ်ကီးဝဲဒၣ် ဒ်န့ၣ်လီၤ. လၢတၢ်ဂ့ၢ်အဃိသတးန့ၣ်န့ၣ် တၢ်ကစီၣ်ဟးထီၣ်တခါ အဝဲယထံၣ်လၢ ဧရာဝတီ အတၢ်ကစီၣ်အပူၤမ့ၢ်နီၤ ကွဲးလီၤဝဲဒၣ်ဒ်လဲၣ်န့ၣ် ခဲအံၤန့ၣ် ပယီၤန့ၣ် လၢအဘၣ်ကအုကစွါဝဲဒၣ်လၢတၢ်ဂ့ၢ်တၢ်ကျိၤအဝဲအဃိသတးန့ၣ်န့ၣ် ဘၣ်ကိၢ်ဘၣ်ဂီၤတၢ် ဒီးအဝဲန့ၣ်ခဲအံၤန့ၣ် အသုးခိၣ်တဂၤ လဲၤဝဲဒၣ်ဆူပၣ်ဆါ, လဲၤဝဲဒၣ်ဆူအဝဲန့ၣ်န့ၣ် ခီပညီန့ၣ် လဲၤဝဲဒၣ်ဆူပၣ်ဆါ, လဲၤထံၣ်လိာ်ဝဲဒၣ်ဒီးဝး, ဒီးအဝဲဃ့ကညးဝဲဒၣ်ဝးလၢ ခီပညီန့ၣ် အတၢ်ကဟ့ၣ်ဝဲဒၣ် TNLA ဒီး MNDAA ဒီး AA သ့ၣ်တဖၣ် pressure လၢ ဒီး SSPP SSA သ့ၣ်တဖၣ် pressure လၢ ပကတဲလၢ တၢ်လၢကဲထီၣ်အသးဖဲန့ၣ်သ့ၣ်တဖၣ်န့ၣ် သိၣ်မှံၤသ့ၣ်တဖၣ်န့ၣ် ကဘၣ်ပတုာ်ဝဲမ့ၢ်နီၤ. မ့ၢ်တပတုာ်ဝဲဘၣ်န့ၣ် ခီပညီလါၡိန့ၣ် ကလီၤလၢဆူ အဝဲန့ၣ်ပယီၤစုပူၤလီၤန့ၣ် အဝဲမ့ၢ်တၢ်တခါလၢ ယအဲၣ်ဒိးတဲ ဒီးအဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဒီးပကွၢ်က့ၤန့ၣ် လါရှိန့ၣ် လၢလါရှိ မ့ၢ်လီၤဘျီဒၣ်အိၣ်လီၤတီၢ်ကံလီၤနီၤ, တီၢ်ကံလီၤ, တီၢ်ကံဘျီဒုးဖျိလီၤလၢပှၤမုၢ်ထီၣ်ဘျီဒုးအတၢ်တနံၤလၢၤနီတပူၤအီၤမ့ၢ်နီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်ကီတၢ်ခဲလၢအဂီၢ်, ဒီးမ့ၢ်ဝဲဒၣ်တၢ်လီၤမ့ၢ်ဆှးလၢအဂီၢ်, ဒီးမ့ၢ်ဝဲဒၣ်တၢ်ပကတဲတၢ်ကအုကစွါ ဒီးတၢ်ကဒူးကဒ့ၣ်လၢအဂီၢ်, ဒီးအလဲၤဃ့ဝဲဒၣ်တၢ်မၤစၢၤလၢအဝဲန့ၣ်န့ၣ် ဝးအိၣ်န့ၣ်လီၤ. ဒီးဖဲအလဲၤလၢ ဝးအိၣ်တခါန့ၣ်န့ၣ် အဝဲ ပထံၣ်ဘၣ်လၢ ပှၤတဲတၢ်တနီၤနီၤ ပှၤတဲတၢ်ကစီၣ်တနီၤနီၤ ဒ်သိးပှၤကွဲးတၢ် comment မ့ၢ်ဂ့ၤန့ၣ် အဝဲစံးဝဲဒၣ်လၢ တၢ်ကမၤလီၤဖးဝဲဒၣ်မဟာမိတ်သ့ၣ်တဖၣ်အံၤအဂီၢ်န့ၣ် မ့ၢ်ဝဲဒၣ် ပထမခြေလှမ်း ခီပညီန့ၣ်မ့ၢ်ဒၣ် ခီၣ်ခါတကတၢၢ်တခါလၢအဝဲန့ၣ်န့ၣ် ပယီၤသ့ၣ်တဖၣ်ကစးထီၣ်သူဝဲဒၣ် အဝဲန့ၣ်ဝးန့ၣ်လီၤ. ဘၣ်ဆၣ်ဒီး လၢတၢ်ဂ့ၢ်တခါဒုး ဝးကအၢၣ်လီၤဧါ တအၢၣ်လီၤဧါ ဝးကဟ့ၣ် pressure ဧါ တဟ့ၣ် pressure ဧါဒုး အဝဲန့ၣ်န့ၣ် ဒိးသန့ၤအသးလၢ အဝဲဝးအပှၤတီခိၣ်ရိၣ်မဲ ဒီးအဝဲကလုာ်ဒူၣ်ဖိလၢအဝဲန့ၣ်န့ၣ် အပၢၢ်ဆၢတၢ်ဖိသ့ၣ်တဖၣ် တၢ်ဖံးသကိးမၤသကိးဒီး တအီပလီၢ်ကိးကါ MNDAA မဲၢ်လး အဖှဲသ့ၣ်တဖၣ်န့ၣ် အတၢ်ခွဲးတၢ်ယာ်ကန့ၢ် ဒ်လဲၣ် ဒီးအဝဲန့ၣ်ပှၤကဟ့ၣ်အီၤ ခီပညီန့ၣ် အတၢ်လီၢ်တၢ်ကျဲဒ်လဲၣ် ဒီးလၢ သုတဆဲးထိလၢၤဝဲဒၣ် ပကတဲလၢ ခီပညီသုတဆဲးထိလၢၤဝဲဒၣ် သုးကျိၤတဂ့ၤအဂီၢ်န့ၣ် အဝဲပထံၣ်ဘၣ်လၢပယီၤန့ၣ် လဲၤဃ့ကညးဝဲဒၣ်န့ၣ်လီၤ. ဘၣ်ဆၣ်ဒီးဃ့ကညးဝဲဒၣ်ခီန့ၣ် လၢမ့ၢ်ပံၤတခီန့ၣ် တၢ်ဒုးတၢ်ယၤန့ၣ်ကဲထီၣ်လီၤ. ခဲအံၤန့ၣ်လၢလါရှိန့ၣ် ပှၤနုာ်လီၤဝ့ၢ်တၢ်လီၢ်န့ၣ်ဖးအါလံ လၢအိၣ်တ့ၢ်ဒၣ်လၢပယီၤခးစ့ၣ်ဖးဒိၣ်သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢပကြၢးသ့ၣ်ညါလီၤ. လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး ဒ်သိးလၢသုတလီၤကွံာ်လၢ ဒုၣ်ဒါအစု ကလုာ်ဒူၣ်အစုပူၤသ့ၣ်တဖၣ်တဂ့ၤအဂီၢ်န့ၣ် အဝဲပယီၤဒုးကျဲးစၢးဝဲဒၣ်လီၤ. ဒီးပကွၢ်က့ၤလၢ ခဲအံၤန့ၣ်အတၢ်ဃံတၢ်စ့ ဒီးလၢမ့ၢ်အီၤလဲၣ်အတၢ်ကဒူးကဒ့ၣ် ပကတဲလၢကအုကစွါမ့ၢ်နီၤ ကဒူးကဒ့ၣ်ကအုကစွါ အဝဲန့ၣ်န့ၣ် အိၣ်ထီၣ်ဝဲဒၣ်လၢမနုၤအဃိလဲၣ်န့ၣ် အဝဲစံးဒၣ်လၢခီပညီလၢ ထံဂုၤကီၢ်ဂၤပ့အီၤ NUG န့ၣ် တၢ်ဟူးတၢ်ဂဲၤလၢ ထံချၢကီၢ်ချၢသ့ၣ်တဖၣ်န့ၣ် ပှၤပ့အီၤလၢ ပှၤဟ့ၣ်အီၤလၢ ပကတဲ trading sanction ပကတဲ economic sanction မ့ၢ်ဂ့ၤ ဒီးထံဆၢကီၢ်ဆၢသ့ၣ်တဖၣ်န့ၣ် ကလုာ်ဒူၣ်ပၢက့ၤဝဲဒၣ်တဖုဝံၤတဖု တဖုဝံၤတဖု အဂီၢ်မ့ၢ်ဂ့ၤန့ၣ် လၢအလုၢ်အကျိၤဒၣ်ဝဲန့ၣ် ပကတဲခဲအံၤန့ၣ် အကျိၤအစ့န့ၣ် အပှ့ၤလီၤမးလီၤလီၤ. အပှ့ၤလီၤအဃိသတးန့ၣ်န့ၣ် လၢအဂီၢ်န့ၣ် ကဲထီၣ်ဝဲဒၣ်တၢ်ဘၣ်ယိၣ်ဖးဒိၣ် ဒီးခါဆူမဲာ်ညါန့ၣ် မ့ၢ်လၢစ့န့ၣ် ကီၢ်ပယီၤစ့န့ၣ် ပှၤသူလၢာ်ဧါ ပှၤတသူလၢာ်ဧါန့ၣ် တၢ်တယာ်ကွၢ်ဒီးတၢ် ထိၣ်ကွၢ်ဒွးကွၢ်ဝဲမ့ၢ်နီၤ, ထိၣ်ကွၢ်ဒွးကွၢ်ဝဲဒၣ်ဒ်န့ၣ်, အဃိသတးန့ၣ်ဒီးမ့ၢ်တၢ်လီၤသးအုးလၢမ့ၢ်အီၤလဲၣ်အဂီၢ်, အဃိသတးန့ၣ်ဒီးအဝဲမၤဝဲဒၣ်ဒ်န့ၣ်, ဘၣ်ဆၣ်ဒီးမ့ၢ်ကလဲၤတုၤဖဲလဲၣ်ဟီဒီး ပကယါတဘၣ်အီၤမ့ၢ်နီၤ, အဃိသတးန့ၣ်ဒီးခဲအံၤန့ၣ် ကအုကစွါကဒူးကဒ့ၣ်ထီၣ်တၢ်လံန့ၣ် အဝဲတၢ်ကစီၣ်ဟးထီၣ်န့ၣ်လီၤ. ခီဖျိလၢစ့ပှ့ၤတအိၣ်လၢၤဘၣ်, အဝဲန့ၣ်တၢ်ကစီၣ်တခါန့ၣ် ခေတ်သစ်အီၤဒီးကွဲးကီးလီၤ, လၢအ့ၣ်ယၣ်ဝတံၣ်အီၤဒီးကွဲးကီးလီၤ, တၢ်ကစီၣ်ဟးထီၣ်ဖးအါညါ, အဝဲန့ၣ်မ့ၢ်ဒၣ်တၢ်ကစီၣ်သၢခါတခါ လၢယအဲၣ်ဒိးတဲပာ်ဖျါထီၣ်, ဒီးတၢ်ကစီၣ်ဆူညါတခါန့ၣ် မ့ၢ်ဝဲဒၣ် ဒ်လဲၣ်န့ၣ် အဝဲ ဖဲမဟါန့ၣ်ယတဲလံမး, ပယီၤသုးလၢအပျ့ၤဆံးဃာ်ဝဲဒၣ်လၢခးစ့အဂီၢ်လၢမ့ၢ်ဝဲဒၣ် ရွှေ မီၢ်ရွှေလ့ အယံာ်တၢ်န့ၣ် အဝဲခဲအံၤန့ၣ် ပထံၣ်ဘၣ်လၢပှၤဒ်သိး အဝဲန့ၣ်န့ၣ် အယၤၡံအတၢ်ကၠါကံယၤမ့ၢ် တၢ်မနုၤသ့ၣ်တဖၣ်န့ၣ် အဝဲ ခီပညီန့ၣ် အဝဲစံၣ်ဖျိးကွံာ်ဝဲဒၣ်ပှၤဂၤ 10 ဘျဲၣ် လၢတၢ်ကစီၣ်ဒီးန့ၣ်လီၤ. လၢစံၣ်ဖျိးအဃိသတးန့ၣ်ဒီး ဆိကမိၣ်သးဒီးအဝဲ တၢ်ကီတၢ်ခဲဒီးကအိၣ်ထီၣ်လၢအဂီၢ်သပှၢ်တၢၢ်လီၤ. အဃိသတးန့ၣ်မ့ၢ်ဝဲဒၣ်တၢ်ကစီၣ်တခါ လၢရၢၢ်ခၢၣ်ကီၢ်န့ၣ်လီၤ. အဝဲန့ၣ်တခါ, ဒီးလီၢ်ခံကတၢၢ်တခါန့ၣ် ယအဲၣ်ဒိးတဲဘၣ်ထွဲဘၣ်ဃးလၢ ခေတ်သစ်မီဒီယာ ကွဲးလီၤဝဲဒၣ် တနံၤညါအံၤန့ၣ်လီၤ. နာ်က့တၢ်ကဲထီၣ်သးန့ၣ် လၢအပူၤကွံာ်တသီခံသီလံ ပယီၤသုးလၢအအိၣ်ဝဲဒၣ်လၢဒဝဲၢ် ဖဲန့ၣ်သ့ၣ်တဖၣ်ဒီး ပတဲလၢဟးလ့ၣ်လိၤ ဖဲယ့ၣ်ဖၠူၣ်မ့ၢ်နီၤ, ယ့ၣ်ဖၠူၣ်ထံဝါ ဖဲန့ၣ်အခါန့ၣ် ပယီၤသုးသ့ၣ်တဖၣ်န့ၣ် အဝဲ ပထံၣ်ဘၣ်လၢ အဝဲသ့ၣ်တဖၣ်န့ၣ် လဲၤဝဲ ခီပညီ ထူဝဲဒၣ်သုးကျိၤဆၢကတီၢ်န့ၣ်ဒီး အဝဲပကတဲလၢ DNLA ဒီးသုးပာ်ဖှိၣ်ဖဲန့ၣ်သ့ၣ်တဖၣ်န့ၣ် ဒဝဲၢ်မ့ၢ်နီၤ National Liberation Army န့ၣ် အဝဲ ခီဖျိလၢနုာ်လီၤဝဲဒၣ်ဒီးခးဝဲဒၣ်ပယီၤသုးန့ၣ် သံဝဲဒၣ် သံဝဲဒၣ်ဖဲန့ၣ်န့ၣ်လွံၢ်ဂၤ ဒီးဘၣ်ဒိဘၣ်ထံးန့ၣ်ကအိၣ်တနီၤ, ဘၣ်ဆၣ်ဒီးကျိဟီန့ၣ်မၤန့ၢ်ဝဲဒၣ် ပကတဲလၢကျိန့ၣ် MA3, K3 လီၤန့ၣ်နီၤ, K3 န့ၣ်လွံၢ်ခိၣ်, ဒီးမၤန့ၢ်စ့ၢ်ကီးဝဲဒၣ်ဒီး ပကတဲလၢ အဝဲန့ၣ် ကျိအဘီ ကျိအဘီန့ၣ်ဘ့ၣ် 10 ဘျဲၣ်, ဒီးပကတဲလၢမၤန့ၢ်စ့ၢ်ကီးဝဲဒၣ်ဒီး ခွံဘိချံ, ခွံဘိချံန့ၣ်ဖျၢၣ် 10 ဘျဲၣ်, ဒီးမၤန့ၢ်စ့ၢ်ကီးဒီးကျိဖိချံန့ၣ် အဝဲန့ၣ် 400 န့ၣ်လီၤ. အဝဲတၢ်ကစီၣ်ပာ်ဖျါအီၤဒ်န့ၣ်လီၤ. ဒီးပကွၢ်က့ၤလၢခဲအံၤန့ၣ် တၢ်ဒုးတၢ်ယၤန့ၣ်အိၣ်လၢ ကီၢ်ဒီဘ့ၣ်လီၤမ့ၢ်နီၤ, တမ့ၢ်ထဲပှၤကညီဟီၣ်ခိၣ်ကပံာ်ဘၣ်, တမ့ၢ်ထဲ ကရံၣ်နံၣ်ဟီၣ်ခိၣ်ကပံာ်ဘၣ်, တၢ်ဒုးတၢ်ယၤန့ၣ်အိၣ်ထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးလီၢ်ခံကတၢၢ်အိၣ်ဒံးတခါ, အဝဲကရံၣ်နံၣ်န့ၣ် တနံၤညါအံၤတၢ်ကစီၣ်ဟးထီၣ်ဝဲဒၣ်လီၤဆီဒၣ်တၢ်လၢအဝဲန့ၣ်န့ၣ် လွဲၢ်ကီၢ်မ့ၢ်နီၤ, လွဲၢ်ကီၢ်န့ၣ် ဖဲအဝဲန့ၣ်န့ၣ် မဲလိ မဲလိပာ်ကါဟီၣ်ကဝီၤဖဲန့ၣ်န့ၣ် ပထံၣ်ဘၣ်လၢ ပယီၤသုးဒီး KA ဒီး KNDF သ့ၣ်တဖၣ် တၢ်ဒုးကဲထီၣ်ဝဲဒၣ်ကိးနံၤဒဲးဃၣ်ဃၣ်န့ၣ်လီၤ. ဒီးပယီၤသ့ၣ်တဖၣ်န့ၣ် သူဝဲဒၣ်ကဘီယူၤ, ဒီးသူဝဲဒၣ် တၢ်ပီးတၢ်လီလၢအဒိၣ်အထီသ့ၣ်တဖၣ် ဒီးသူစ့ၢ်ကီးဒီး drone သ့ၣ်တဖၣ်န့ၣ် အါအါဂီၢ်ဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တဖၣ်လၢယအဲၣ်ဒိးပာ်ဖျါထီၣ် လၢတနံၤညါအံၤတဟါညါအံၤန့ၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးန့ၣ်တက့ၢ်. တၢ်ဘျုး.